လၢအဂ့ၤ တမူတကိး ပှၤလၢကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲး ပြးတဟါညါ ယအိၣ်ဒီးတၢ်ကစီၣ်တခါ ယဟံးန့ၢ်ဝဲဒၣ်လၢ ข่าวสดออนไลน์ အတၢ်ကစီၣ်နီၤ ဘၣ်ဃးဝဲဒၣ်ဒီးလၢတၢ်ပိာ်ခွါအိၣ်ဒၣ်တဂၤ ဖီၣ်ဆူၣ်ဝဲဒၣ်အဖိဒိၣ်မုၣ် အကစၢ်ဖိဒိၣ်မုၣ်လီၤ. တၢ်ဖိသၣ်တဂၤန့ၣ်ဒီး အသးအိၣ်ဒၣ် 14 နံၣ်လီၤ. ဖဲန့ၣ်ခါန့ၣ် လါထီၣ်အသီ 10 တနံၤညါအံၤန့ၣ် ပကီၢ်လဲၤနုာ်လီၤဖီၣ်ဝဲဒၣ်ပှၤပိာ်ခွါအိၣ်ဝဲဒၣ်တဂၤ အမံၤလၢ นายสมพร အိၣ်ဝဲဒၣ် 29 နံၣ် ပှၤဝဲန့ၣ်ဒၣ် ပှၤလူၤဖီၣ်တဘျုးနံၣ်လံ ဘၣ်ဆၣ်သနာ်က့ ပှၤပိာ်ဖီၣ်ချုးအီၤဖဲတၢ်တနံၣ်ညါအံၤန့ၣ်လီၤ. အတၢ်ကမၣ်န့ၣ် ဘၣ်ဃးဒီးလၢ တၢ်မၤတရီတပါဝဲဒၣ်ဖိသၣ် တၢ်ဖီၣ်ဆူၣ်ဝဲဒၣ်ဖိသၣ် လၢအနံၣ်စှၤန့ၢ်ဒံး 14 နံၣ် ကီၢ်ကၠီၣ်တဲၣ်ပူၤန့ၣ် တၢ်သိၣ်တၢ်သီဘၣ်ဃးလၢတၢ်သ့ၣ်တဖၣ်အံၤန့ၣ် ပှၤဆူၣ်ဒိၣ်မးတဘိတကိးသ့ၣ် ပှၤဖိသၣ်တဂၤန့ၣ် အမ့ၢ်ဟ့ၣ်လီၤအသး လၢနစုပူၤဘၣ်ဆၣ်သနာ်က့ အမိၢ်ပၢ်မ့ၢ်တအိၣ်ခဲဘၣ်န့ၣ် ပၢၤကီၢ်ဖီၣ်နၤသ့ခဲလၢာ်လီၤ. အဝဲန့ၣ်မ့ၢ်ဝဲဒၣ် ကီၢ်ကၠီၣ်တဲၣ်အတၢ်သိၣ်တၢ်သီ ဒီးပှၤဝဲဒၣ်ဘၣ်ဖီၣ်အီၤချုးလၢ อำเภอไทรน้อย လၢ จังหวัดนนทบุรี ကဲပကဟဲကွၢ် တၢ်ဂ့ၢ်တၢ်ကျိၤန့ၣ် ကဲထီၣ်သးယလဲၣ်. တၢ်ကစီၣ်န့ၣ်တဲဝဲဒၣ်လၢ 2023 အဝဲဒၣ်တၢ်ဖိသၣ်မုၣ်တဂၤအံၤန့ၣ် အမိၢ်အပၢ်န့ၣ်မ့ၢ်နီၤ အဝဲ ကွၢ်ဝဲဒၣ်အဖိမုၣ်န့ၣ် အတၢ်တဒ်သိးလၢအပူၤကွံာ်ဘၣ်. နီၢ်ကီၢ်မ့ၢ်ပှၤဖိသၣ်တဂၤလၢတဲတၢ်မုာ်တဲတၢ်ကဲနီၤ အိၣ်ဒီးတၢ် ပကတဲလဲၣ် တၢ်နံၤကမှံထီဘိလီၤ. ဘၣ်ဆၣ်သနာ်က့ဖဲအပူၤကွံာ်န့ၣ် တနံၤတအ့ဒိၣ်ဒိၣ်ဘၣ်နီၤ တဲတၢ်မုာ်မုာ်တမုာ်မုာ် အမိၢ်ပၢ်န့ၣ်ဒီးသးတမုာ်ဘၣ်. ဝံၤဘျီန့ၣ်ဒီး လဲၤကွဲဝဲဒၣ်လၢတၢ်ဆါဟံၣ် မၢလဲၤ မၢဝဲဒၣ်ကသံၣ်သရၣ်န့ၣ် မၤကွၢ်နီတစဲးဖိ ကသံၣ်သရၣ်ဒုးမၤကွၢ်ဝဲဒၣ်လီၤတံၢ်လီၤဆဲးလီၤ. ဒီးအပူၤဒီးအချၢလီၤ. ဒီးကသံၣ်သရၣ်န့ၣ် တဲဝဲဒၣ်နဖိမုၣ်တဂၤအံၤန့ၣ် ပှၤဖီၣ်ဆူၣ်နတၢ် တုၤလၢပှၤဖီၣ်ဆူၣ်နတၢ်လီၤန့ၣ်ဒီး အသူၣ်အသးန့ၣ်ဘၣ်ဒိဝဲဒၣ်. တုၤလၢအမိၢ်ပၢ်သ့ၣ်ညါဝဲဒၣ်ကကန့ၣ်ဘျီန့ၣ်ဒီး အမိၢ်ပၢ်န့ၣ် စံးအီၤလိၤလိၤလီၤ. မ့ၢ်မတၤတဂၤဖီၣ်ဆူၣ်နၤလဲၣ်. ဒီးအဝဲနာ်က့တဲဆၢအမိၢ်ပၢ်လိၤလိၤက့လီၤ. တဲဝဲဒၣ်လၢပှၤလၢအဖီၣ်ဆူၣ်သးတဂၤန့ၣ် မံၤလၢ นายสมพร အဝဲမ့ၢ်ဝဲဒၣ် သးဖါတံၢ်လီၤ. အတၢ်ဖီၣ်ဆူၣ်သးခံဘျီ ဒီးတၢ်ပိာ်မုၣ်တဂၤန့ၣ် တဲဝဲဒၣ်လၢ တၢကတၢၢ်တဘျီန့ၣ်ဒီး ဘၣ်ဖဲ 2020 ဖဲန့ၣ်အခါန့ၣ် သးအိၣ်ဝဲဒၣ် 14 နံၣ်လီၤ. ဖဲလၢသးဂဲၤလိာ်ကွဲဝဲဒၣ် โทรศัพท์มือถือ အခါန့ၣ်ဒီး ပကတဲယၤလဲၣ်နီၤ นายสมพร န့ၣ်ဒီး တၢ်ဟဲလၢသးလီၢ်ခံဘျီဒီး တၢ်ဖီၣ်ဃုာ်သး ဝံၤလီၤန့ၣ်ဒီး အဝဲတွံၢ်န့ၢ်ဆူၣ်သး လဲၤနုာ်လီၤဝဲဒၣ်လၢလီၢ်မံခိၣ်န့ၣ် ဝံၤလီၤန့ၣ်ဒီး မၤတရီတပါမၤန့ၢ်ဆူၣ်သး တုၤလၢမၤဝဲဒၣ်ဝံၤဘျီန့ၣ် အဝဲတဲပျံၤသးမး နမ့ၢ်ဟးတဲဘၣ်ပှၤကညီ နမ့ၢ်လဲၤဃ့တၢ်မၤစၢၤန့ၣ်ဒုး သးမ့ၢ်သ့ၣ်ညါန့ၣ် သးကမၤသံကွံာ်နၤလီၤ. ဖဲန့ၣ်အခါန့ၣ်ဒီး သးအိၣ်ဝဲဒၣ် 14 နံၣ်ဒံးလီၤ. အဝဲန့ၣ်ဒုး ဘၣ်သးကမၣ်ပှဲၤပှဲၤလံတမူတကိးသ့ၣ်နီၤ. ခံဘျီတဘျီန့ၣ် 2023 တၢ်ဖိသၣ်တဂၤန့ၣ်ဒီး အိၣ်ဝဲဒၣ် 17 နံၣ် အဝဲဒၣ် นายสมพร န့ၣ် အဝဲ ဟဲနုာ်လီၤဒ်သိးလၢအပူၤကွံာ်န့ၣ်လီၤ. လဲၤဝဲဒၣ်လၢလီၢ်ခံ လဲၤဖီၣ်ဃုာ်ဖီၣ်လၢာ်ဝဲဒၣ်ဝံၤလီၤန့ၣ်ဒီး လဲၤကွံန့ၢ်ဆူၣ်ဝဲဒၣ်လၢလီၢ်မံခိၣ်, တုၤလၢမၤဝဲဒၣ်ဝံၤလီၤန့ၣ်ဒီး တဲပျံၤတဲဖုးဝဲဒၣ်, နမ့ၢ်ဟးတဲပျးပှၤကညီန့ၣ် သးကမၤသံနၤကန့ၣ်ကန့ၣ် တၢ်ပိာ်မုၣ်တဂၤန့ၣ်ဒီး တဲဝဲဒၣ်သးပျံၤတၢ်, အဃိသတးဒီးသးသီၣ်တဘူၣ်နီတထံၣ်ဘၣ်. တုၤလၢအမိၢ်ပၢ်သ့ၣ်ညါဘၣ်တၢ်ဂ့ၢ်တၢ်ကျိၤကဲဝံၤလီၤန့ၣ်ဒီး အမိၢ်ပၢ်န့ၣ်ဒီး လဲၤဝဲဒၣ်လၢ สภ.วังน้ำเขียว နီၤ လဲၤတၢၣ်ဝဲဒၣ်ပၢၤကီၢ်, ဒီးပၢၤကီၢ်န့ၣ်ဒီးစးထီၣ် လူၤဃုဝဲဒၣ်တၢ်အုၣ်သးနီၤ ဘၣ်ဃးဒီးလၢ တၢ်ပိာ်ခွါတဂၤအံၤ အတၢ်ကမၣ်န့ၣ်မး, ဝံၤလီၤန့ၣ်ဒီး လဲၤဃ့ဝဲဒၣ် တၢ်ခွဲးတၢ်ယာ်လၢ စံၣ်ညီၣ်ကွီၢ်အအိၣ်, ဒ်သိးလၢစံၣ်ညီၣ်ကွီၢ်မ့ၢ်ဟ့ၣ်လီၤတၢ်ကလုၢ်ဝံၤလီၤန့ၣ်ဒီး အသုးန့ၣ်ကစးထီၣ်လူၤဖီၣ်ဝဲဒၣ်တၢ်ပိာ်ခွါတဂၤန့ၣ်, ဘၣ်ဆၣ်သနာ်က့တၢ်ကစီၣ်တဲဝဲဒၣ်လၢ นายสมพร တဂၤအံၤန့ၣ်ဒီး အဝဲသ့ၣ်ညါဆိတၢ်ဂ့ၢ်တၢ်ကျိၤ, ဝံၤလီၤန့ၣ် အဝဲဟးထီၣ်ကွံာ်လၢတၢ်လီၢ်ဖဲန့ၣ် ထံထံဃီဃီလီၤ. ဘၣ်ဆၣ်သနာ်က့တနံၤညါအံၤဒီး မ့ၢ်ဝဲဒၣ်တၢ်ကစီၣ်လၢအဂ့ၤလီၤနီၤ ပၢၤကီၢ်လၢ นนทบุรี ဒုး အတၢ်လူၤဖီၣ်အချုးလံ လၢ อำเภอไทรน้อย จังหวัดนนทบุรี တုၤလၢပှၤဖီၣ်နၤချုးကဲဝံၤလီၤဒုး နအီၣ်ဘၣ်လီၤမ့ၢ်ယၤတဘိတကိးသ့ၣ်, ဘၣ်ဃးဒီးတၢ်မၤဆူၣ်ပှၤဖိသၣ်လၢအနံၣ်စှၤန့ၢ်ဒံး 15 နံၣ်ဒုး အဝဲန့ၣ်နကဘၣ်လီၤလၢကုၢ်ပူၤန့ၣ် ယိၤတဲဝဲဒၣ် ติดคุกหัวโต မး, အဝဲန့ၣ်နဲၣ်နီၤလံ. နီၢ်ကီၢ်တၢ်ဂ့ၢ်တၢ်ကျိၤယဲတကြၢးကဲထီၣ်သးဘၣ် နကဲဖါတံၢ်တဂၤ နီၢ်ကီၢ်န့ၣ် နဖိဒိၣ်မုၣ်န့ၣ် နကဘၣ်ကဟုကယာ်အီၤ, နကဘၣ် ပကတဲလဲၣ်နီၤ မၤစၢၤအီၤ, ဘၣ်ဆၣ်သနာ်က့ လဲၤဟူးထီၣ်လၢပျုၤခံပူၤလီၤ နမၤကယၤလီၤန့ၣ်, အဝဲန့ၣ်မ့ၢ်တၢ်ကစီၣ်ဖုၣ်ကိာ်လၢမုၢ်တဟါညါအံၤ, တၢ်ဘျုး.